နၣ်ရံၣ်တၢ်ကစီၣ်အသိး ပကဖးဒိကနၣ်လံာ်စီဆှံတတီၤ, ဖဲလူၤကၣ်အဆၢဖးဒိၣ် 2 အဆၢဖိ 15, 16, လူၤကၣ်အဆၢဖးဒိၣ် 2 အဆၢဖိ 15, 16. ဒီးတုၤကလူးတဖၣ်က့ၤထီၣ်ကွံာ်လၢအအိၣ်ဆူမူခိၣ်ဒီး, တၢ်မၤအသးလၢပှၤကွၢ်သိတဖၣ်စံးလိာ်အသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤလၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲတကူၣ်သ့ၣ်ချ့သဒံး, ဒီးထံၣ်န့ၢ်မိၢ်နီၢ်မၤရံ, ဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်ဆၣ်အလီၢ်လီၤ. မုၢ်ဟါနၣ်ရံၣ်အံၤ ပှၤလၢကဟ့ၣ်ပှၤတၢ်ကစီၣ်မ့ၢ်သရၣ်မုၣ်ထံထၣ်စွ့, ပကဟ့ၣ်လီၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. အဆိဒီးဒိၣ်ကတၢၢ်န့ၣ် သးခုစံးဘျုးက့ၤကစၢ်ယွၤဒိၣ်နီၢ်မးဘၣ်နီၤ, လၢတၢ်တဆိကမိၣ်ပူၤဒီးတနံၤညါ ယဆိကမိၣ်လၢ လဲၤပူၤကွံာ်ယၤအံၤဘၣ်နီၤ, ဘၣ်ဃးဒီးပိာ်မုၣ်ကရၢတၢ်ဘၣ်, ဘၣ်မနုၤဃိလဲၣ် ယဝဲၢ်နီၢ်ကစၢ်ဒၣ်ယဲ မုၢ်တနံၤစီၤစံၣ်လူၣ် ကဘၣ်မၤဝဲအဆၢကတီၢ်န့ၣ် အဝဲ တဲယၤအိၣ်ခံဘျီဘၣ်နီၤ, ဘၣ်ဆၣ်လၢ တၢတဘျီဒီးယဘၣ်လဲၤ လၢတၢ်တဆိကမိၣ်ပူၤ ယဘၣ်လဲၤသအ့ၣ်ဆ့ဒီး လၢခံတဘျီစ့ၢ်ကီး ယအိၣ်တမုာ် ဒီးယတၢ်လဲၤတၢ်က့ၤလၢအိၣ်ဘၣ်နီၤ, ဘၣ်ဆၣ်ဒီးလၢတၢ်တဆိကမိၣ်ပူၤန့ၣ် လါ December အကတၢၢ်တလါန့ၣ် ကစၢ်ယွၤအဘျုးအဖှိၣ်အဃိသတးဒီး အဝဲဟ့ၣ်ကဒီးယၤ တၢ်ဆၢကတီၢ်ခွဲးယာ်လၢ စီၤစံၣ်လူၣ်အခၢၣ်စးအဃိဒီး ယစံးဘျုးဘၣ်အီၤ ဒီးယစံးဘျုးဘၣ်ပှၤဘၣ်မူဘၣ်ဒါပခိၣ်ပနၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢအဟ့ၣ်ပဝဲပိာ်မုၣ်ကရၢဖိသ့ၣ်တဖၣ်တၢ်ခွဲးတၢ်ယာ် လၢတနွံဘၣ်တနွံန့ၣ်လီၤ. တဟါအံၤတၢ်ဂ့ၢ်မိၢ်ပှၢ်န့ၣ်တဲဘၣ်ပှၤလၢ ပှၤကွၢ်သိတဖၣ်ဖဲခရံာ်အိၣ်ဖျဲၣ်, ပှၤကွၢ်သိတဖၣ်ဖဲခရံာ်အိၣ်ဖျဲၣ်န့ၣ်လီၤ. တၢ်ကတိၤလၢညါန့ၣ် ဖျါဖဲယိၤဟၣ်အဆၢဒိၣ် 3 ဆၢဖိ 16 ပသ့ၣ်ညါကိးဒံနီၢ်ဂၤဒဲးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ကစၢ်ယွၤအဲၣ်ဝဲဒၣ်နၤ, ကစၢ်ယွၤအဲၣ်ဝဲဒၣ်ယၤ, ဒီးကစၢ်ယွၤအဲၣ်ဝဲဒၣ်ပဝဲကိးဒံနီၢ်ဂၤဒဲး, ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲးန့ၣ် ပာ်ဖျါထီၣ်ဝဲဒၣ်လၢ လံာ်စီဆှံတဆၢအံၤ လီၤတံၢ်လီၤဆဲး တကးဒံးဘၣ်န့ၣ် လၢအဝဲအတၢ်အဲၣ်အဖီခိၣ်န့ၣ် ပိာ်ထွဲထီၣ်ခံဒီး အဝဲအတၢ်ဟ့ၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, အတၢ်ဟ့ၣ်အံၤစ့ၢ်ကီးမ့ၢ်တၢ်ဟ့ၣ်လုၢ်ဒိၣ်ပှ့ၤဒိၣ်ကတၢၢ် လၢဟီၣ်ခိၣ်လၢပဝဲကိးဂၤအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢအဝဲအတၢ်အဲၣ်ဒီးအတၢ်ဟ့ၣ်လၢအမ့ၢ်ဝဲဒၣ်အဖိခွါယ့ၣ်ၡူးတဂၤအံၤန့ၣ် မ့ၢ်ပတူၢ်လိာ်သကိးအီၤလၢသးဒ်လဲၣ်. ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အခါန့ၣ် ပှၤလၢအသးခုအိၣ်ဝဲဒၣ်အသိးန့ၣ် ပှၤလၢအသးအုးစ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. လၢအကျါန့ၣ် ပကကွၢ်ဆိကမိၣ်သကိးက့ၤ ပှၤကွၢ်သိတဖၣ် လၢအသ့ၣ်ညါဝဲဒၣ်ကစၢ်ယ့ၣ်ၡူးအတၢ်အိၣ်ဖျဲၣ်တဘျီအံၤ, ဒီးအဝဲသ့ၣ်န့ၣ် အိၣ်ဒီးသးဒ်လဲၣ်တဖၣ်န့ၣ်လဲၣ်. တၢ်တၢတဘီန့ၣ် အဝဲသ့ၣ်အိၣ်ဒီး သးလၢတကၢၢ်တကျူလဲၤဟူဟူ, သးလၢတကၢၢ်တကျူလဲၤဟူဟူ. ပှၤကွၢ်သိသ့ၣ်တဖၣ်န့ၣ် ဖဲလၢကလူးဟဲတဲဘၣ်အီၤလၢဖိသၣ်ယ့ၣ်ၡူးအတၢ်အိၣ်ဖျဲၣ်ထီၣ်လံန့ၣ် လၢတၢ်သးခုပူၤန့ၣ် အဝဲသ့ၣ်လဲၤဝဲဒၣ်ဟူဟူ, ဒ်သိးဒီးကထံၣ်ဘၣ်ဝဲဒၣ်ဖိသၣ်ယ့ၣ်ၡူး လၢအမ့ၢ်ဝဲဒၣ်ယွၤအတၢ်ဟ့ၣ်အံၤန့ၣ်လီၤ. ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်ဘၣ်ကွၢ်သိဝဲဒၣ်လၢပှၢ်လၢ်ကျါ, ဒီးအိၣ်ယံၤဝဲဒၣ်လၢဝ့ၢ်ပူၤဘၣ်နီၤ, ဒီးအိၣ်ယံၤစ့ၢ်ကီးလၢဒူသဝီသ့ၣ်တဖၣ်န့ၣ်လီၤ. တၢ်ဆၢကတီၢ်စ့ၢ်ကီးန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢတၢ်ဂိၢ်ဒိၣ်မးန့ၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ကွၢ်လၢတၢ်ဂိၢ်ဒိၣ်မးအဃိသတးဒီး မ့ၢ်လဲၤဝဲမ့ၢ်တတုၤစ့ၢ်ကီးန့ၣ် ကသ့ဝဲဒၣ်ကယၢၢ်. ဘၣ်ဆၣ်သနာ်က့န့ၣ် တၢ်ဂိၢ်တၢ်ခုၣ်သ့ၣ်တဖၣ်န့ၣ် အဝဲသ့ၣ်ပာ်တီၢ်ကွံာ်ဝဲဒၣ်, ဒီးအဝဲသ့ၣ်ပာ်တီၢ်စ့ၢ်ကီးတၢ်ကၢၢ်တၢ်ကျူတၢ်မံသ့ၣ်တဖၣ်, ဒီးအဝဲသ့ၣ်ဟ့ၣ်ဝဲဒၣ်တၢ်ဆၢကတီၢ်လၢဖိသၣ်ယ့ၣ်ၡူးအဂီၢ်ဒီးလဲၤသကိးဝဲဒၣ်ဘၣ်နီၤ. အဝဲသ့ၣ်တတဲအါတၢ်မနုၤမး အကြောင်းပြချက် ဖဲန့ၣ်န့ၣ် အဝဲသ့ၣ်လဲၤသကိးဝဲဒၣ်န့ၣ်လီၤ. ပသ့ၣ်ညါဘၣ်ဘၣ်နီၤ လၢတၢ်ခုၣ်အဆၢကတီၢ်န့ၣ် တဘျီဘျီန့ၣ် မ့မ့ၢ်လါ December ဒီးခီတုၤလၢလါ January န့ၣ် တၢ်ခုၣ်ဘၣ်နီၤ. ဘၣ်ဆၣ်ခဲဒုန့ၣ် ပသ့ၣ်ညါဘၣ်လၢတၢ်တသ့ခုၣ်ကဲၣ်ဆိး ဘၣ်ဆၣ်လၢညါဒုတၢ်ခုၣ် ဒီးတဘျီဘျီန့ၣ် ပဝဲလၢအမ့ၢ်ဝဲဒၣ် instrument သ့ၣ်တဖၣ်ဘၣ်နီၤ, မိၢ်သ့ၣ်တဖၣ်ပဘၣ်ပၢၢ်ထီၣ်ဖီမ့ၤ, ဒီးတဘျီဘျီစ့ၢ်ကီးထံခုၣ်ဒၣ်ကယၢၢ်န့ၣ် မ့ၢ်ဆိကဲၣ်ဆိးပတအဲၣ်ဒိးဖီၣ်ဘၣ်နီၤ, တၢ်ခုၣ်အဃိဒီး တဘျီဘျီစ့ၢ်ကီးန့ၣ် တၢ်ကၢၣ်ထီၣ်ပှၤ, တဘျီဘျီစ့ၢ်ကီးတၢ်ခုၣ်အဃိသတးဒီး ပမံဝဲဒၣ်မုာ် ပပၢၢ်လီၤတန့ၢ်စ့ၢ်ကီးအိၣ်ဝဲဒၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ် မ့ၢ်တဲဝဲဒၣ်လၢ ပတလဲၤဒုးအီၤ ပကလဲၤလၢခဲမုၢ်ဆ့ၣ်အဒုးန့ၣ်စးဒီး ဘၣ်ဆၣ်သနာ်က့ အဝဲသ့ၣ်တဖၣ်တတဲဝဲမနုၤမးဘၣ်. အဝဲသ့ၣ်စ့ၢ်ကီးန့ၣ် တဝံဝဲဒၣ်တၢ်ကၢၣ်ဘၣ်, ဒ်ဒိးန့ၢ်ဘၣ်တၢ်ခွဲးတၢ်ယာ်အသိးန့ၣ် အဝဲသ့ၣ်လၢတၢ်သးခုအပူၤန့ၣ် လဲၤဝဲဒၣ်ဟူဟူဖိးဖိးန့ၣ်လီၤ. ယသ့ၣ်နီၣ်လၢပဖိသၣ်အခါဘၣ်နီၤ, နံၣ်မ့ၢ်ဘၣ်လီၤန့ၣ်လၢ နီၢ်ပဲာ်အဲၣ်ယွၤအကပၤတယွၤလၢမ့ၢ်အိၣ်ဒီးဘၣ်နီၤ, ပှၤကွဲဃီၤ ကိးဃီၤဝဲဒၣ် Sunday School သရၣ်မုၣ်ဒီးဖိသၣ်ဖိသ့ၣ်တဖၣ်ဘၣ်နီၤ, Sunday School ဖိသၣ်ကိးဒ်နီၢ်ဂၤဒီးအိၣ်အါကံလီၤ. ဒီးဖဲန့ၣ်န့ၣ်နီၤ ဂီၤခီအစီအံၤ 4 နၣ်ရံၣ်တခီဒီး ပှၤကလဲၤဆူယွၤဘးခီဝဲန့ၣ်, ဒီးဖဲန့ၣ်ဆၢကတီၢ်န့ၣ် ပဘၣ်လဲၤဒၣ်လၢပခီၣ်ဘၣ်နီၤ, ပဘၣ်လဲၤဒၣ်လၢပခီၣ်ဒီး တၢ်ပဘၣ်ဖျးဝဲဒၣ်ကီၢ်ဆီအိၣ်အီၤလီၤ. ဝံၤဒီးလၢခီၣ်ပူၤစ့ၢ်ကီးန့ၣ် ဘုလီၢ်ခိၣ်ဆၢရစၢ်အိၣ်အီၤနီၤ. ဒီးဖဲန့ၣ်အဆၢကတီၢ်န့ၣ် ပဝဲၢ်ဆံဂၤန့ၣ် အဝဲသ့ၣ်တဖၣ်ဒုန့ၣ် ကအိၣ်ဝဲဒၣ်လၢ junior high လီၤအံၤဘၣ်နီၤ. ဖဲန့ၣ်ယဲန့ၣ် ယအိၣ်ဒၣ် primary ဖိနီၤ, ယကဒိၣ်န့ၢ်ယဖိခွါဖိတစဲးလီၤဘၣ်နီၤ. ဒီးယဲယဖိသၣ်ခါန့ၣ် တမ့ၢ်ဒ်သိးခဲဘၣ်နီၤ, ယမ့ၢ်ဟးန့ၣ် ယလီၤဃံၤခဲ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 ဒီး ယပၢ်ဒုန့ၣ်ကိးယၤလၢစၢ်ဒူဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤယဝဲၢ်ဒိၣ်ခံဂၤစ့ၢ်ကီးန့ၣ် တသ့အဲၣ်ဒိးကိးယၤဘၣ်. မ့ၢ်ဆိ ယဟးဒီးဃၢဒီးယမ့ၢ်လီၤဃံၤဒီးပှၤဘၣ်ခိးယၤဘၣ်နီၤ. အယံၤကဒါလၢပဆံးဆံးအိၣ်ခါဆိ ပဘၣ်ဒိးဒၣ် ပဒိးဆ့ၣ်စဲးမ့ၢ်စဲးဒီးဆိဒီး ဘၣ်လၢဂီၤခီအစီအံၤတဘျီန့ၣ် ဘှ့ၣ်လီၤတဘျီနခီၣ်တလံၤဆူ ဒီးခီၣ်ပယီနၤလဲၣ်ဒီး ယၤခီနခီၣ်တလံၤဆူဒီး ပလီၤဃံၤညီဘၣ်နီၤ. ဆိဒီးန့ၣ် ပှၤအဒိၣ်ဖိဆံးအါန့ၣ် အဝဲသ့ၣ်တဖၣ်န့ၣ် ပကဃဲဘၣ်ဒ်လဲၣ် သရၣ်မုၣ်အါကိးဘၣ်ဝဲပဆံးဆိဒီး ပှၤတအဲၣ်ဒိးသံကိးပှၤဘၣ်ဆၣ်သနာ်က့န့ၣ် ယဲယဃ့လဲၤဘၣ်ဒီး ဒီးယမိၢ်ယပၢ်စ့ၢ်ကီးပျဲယၤဒီး ပလဲၤသကိးဘၣ်ဝဲ ဘၣ်မနုၤဃိ ပသ့ၣ်ညါပဘၣ်ပၢၢ်လီၤဆိနီၤ ဒီးပလဲၤန့ၣ် ပကဘၣ်ခီခီၣ်ရၢတၢ်ဘိၣ်ဘျ့တိၤရၢစၢ်န့ၣ်ဘိၣ်ဘျ့အီၤနီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢပမ့ၢ်လဲၤဒီး ပကလဲၤရ့လိာ်ဘၣ် လိာ်မုာ်လိာ်ဘၣ်ပသးဒီး Sunday School ပသူငယ်ချင်းဖိသ့ၣ်တဖၣ် ဒီးပလဲၤမုၢ်တုၤဒီး ပကဘါယွၤဒီး ပကအီၣ်ဘၣ်ကသူ ပကအီၣ်ဘၣ်ထီၣ်ညၣ်အီၤ ဒ်န့ၣ်စ့ၢ်ကီး ပသးခုဘၣ်နီၤ ပဆၢလဲၤဘၣ်နီၤ. ဒ်န့ၣ်အသိး ပကထံၣ်ဘၣ်လၢ ပှၤကွၢ်သိသ့ၣ်တဖၣ်စ့ၢ်ကီးန့ၣ်ဘၣ်နီၤ အဝဲသ့ၣ်တဖၣ်စ့ၢ်ကီးန့ၣ်နီၤ အသးခုဝဲဒၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ်တခါအံၤဘၣ်နီၤ လီၤဂာ်ဒၣ်လၢပဖိသၣ်အခါဘၣ်နီၤ လၢပတသ့နၢ်ပၢၢ်စုစ့ၣ်စုထွဲဒီး တၢ်လၢပဒိးန့ၢ်ဘၣ်တၢ်ခွဲးတၢ်ယာ်န့ၣ် ပတတွေးကိၢ်တွေးဝီပသးဘၣ်နီၤ ဒီးပသးခုကဲဘၣ်နီၤ. ဒီးဖဲန့ၣ်န့ၣ်နီၤ ပထံၣ်ဘၣ်လၢပလဲၤသကိးတၢ်မုာ်ဒိၣ်မးအသိးန့ၣ် ပှၤကွၢ်သိသ့ၣ်တဖၣ်စ့ၢ်ကီးန့ၣ် ဖဲလၢအဒိးန့ၢ်ဘၣ်တၢ်ခွဲးတၢ်ယာ်န့ၣ် တတဲအါမနုၤမးဖဲန့ၣ်န့ၣ် လၢတၢ်သးတဖျၢၣ်ဃီလၢတၢ်ဃူတၢ်ဖိးန့ၣ် အဝဲသ့ၣ်လဲၤဝဲဒၣ်ဟူဟူလၢဖိသၣ်ယ့ၣ်ၡူးအအိၣ်န့ၣ်လီၤ. တၢ်ခံမံၤတမံၤန့ၣ်မ့ၢ်ဝဲဒၣ် သးလၢအကဆှီန့ၣ်လီၤ. ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ် မ့မ့ၢ်ဝဲဒၣ်ပှၤဖှီၣ်ဖိယာ်ဖိသနာ်က့နီၤ မ့ၢ်ဘၣ်ပာ်ဒၣ်အီၤလၢ အောက်ခြေလူတန်းစား ဘၣ်နီၤ အဝဲသ့ၣ်တဖၣ်န့ၣ် အပဲာ်ကၢၢ်ဘၣ်နီၤ ပှၤပာ်အီၤဒ်န့ၣ်သနာ်က့န့ၣ်နီၤ အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပာ်သးလၢအကဆှီဘၣ်နီၤ အဝဲသ့ၣ်တဖၣ်ပာ်အသးန့ၣ် တၢ်ပာ်သးလၢဖျိဖျိဖျါဖျါနီၤ ပွင့်လင်းရိုးသား ဘၣ်နီၤ အဝဲသ့ၣ်တဖၣ်အတၢ်ပာ်သးဖိန့ၣ်အိၣ်ဒၣ်ယိယိဖိလီၤ. ဖဲလၢအဝဲသ့ၣ်နၢ်ဟူဝဲဒၣ်တၢ်ကစီၣ်လၢမူခိၣ်ကလူးသ့ၣ်တဖၣ် ဟဲတဲန့ၢ်အီၤလၢတၢ်အုၣ်က့ၤခီၣ်က့ၤကစၢ်အိၣ်ဖျဲၣ်ထီၣ်လံန့ၣ် အဝဲသ့ၣ်န့ၣ်လၢတၢ်သူၣ်ပိၢ်သးဝး ဒီးတကးဒံးပိာ်ထွဲထီၣ်အခံဒီး တၢ်သးခုဖးဒိၣ်အပူၤန့ၣ် အဝဲသ့ၣ်လဲၤသကိးဝဲဒၣ် ဒီးထံၣ်ဘၣ်ဝဲဒၣ် ဖိသၣ်ယ့ၣ်ၡူးအိၣ်မံလီၤ လၢဂီၤဖံးအီၣ်တၢ်အလီၢ် ဒီးထံၣ်ဘၣ်ဝဲဒီးအသးခုဒိၣ်မးလီၤ. အဝဲသ့ၣ်တဖၣ်န့ၣ် မ့မ့ၢ်ဝဲဒၣ်ပှၤပတီၢ်မုၢ် ဒီးဖဲန့ၣ်အစိၤဆၢကတီၢ်န့ၣ် ပှၤမ့ၢ်ပာ်အီၤဒၣ်လၢပှၤအဆံးနီၤ ပှၤဖှီၣ်ဖိယာ်ဖိသနာ်က့န့ၣ် အဝဲသ့ၣ်တဖၣ်အသးတခီန့ၣ်ဘၣ်နီၤ လုံးဝတဆိကမိၣ်ဆံးလီၤအသးဘၣ်. အဝဲသ့ၣ်တအိၣ်ဒီးတၢ်သးဒံဝ့ၤဒံဝီၤဘၣ်. သးလၢအဆိကမိၣ်ဆိကမးတၢ် ဒ်အံၤဒ်နုၤတအိၣ်ဘၣ်. မ့ၢ်လၢအဝဲသ့ၣ်အိၣ်ဒီးတၢ်သးကဆှီဒီး လဲၤဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးန့ၣ်လီၤ. ပဝဲဖဲလၢယဖးဘၣ်တၢ်ဂ့ၢ်အံၤဘၣ်နီၤ ယသ့ၣ်နီၣ်ယသးလၢ ဖဲအပူၤကွံာ်အလါလၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ် လၢတၢ်ဘါကိးဟါဒဲးအိၣ်ဒီး တၢ်ဘါယွၤလၢကိၣ်သၣ်ဘျုးကၠိသရိာ်ဝဲနီၤ. ဖဲန့ၣ်န့ၣ် သရၣ်မုၣ်ဒိၣ်ဖီလဲန့ၣ် အဝဲတဲယၤလၢဒီး လွံၢ်သီတသီန့ၣ် နကဘၣ်ဟ့ၣ်န့ၢ်ပှၤတၢ်ကစီၣ်ဝဲနီၤ. တဘျီန့ၣ် ယတဲအီၤလၢသရၣ်မုၣ်ဧၢနီၤ မၢပှၤအဂၤဝဲ ဘိၣ်ကနၣ်ဒီး ဘိၣ်ကနၣ်န့ၣ် ပဃ့ကညးလၢနကမၤန့ၢ်ပှၤဘၣ်နီၤ. ဒီးယတဲအီၤလၢယမၤတဘၣ်ဧိၤ သရၣ်မုၣ်ဖးဒိၣ်ရၢစ့ၢ်ကီးန့ၣ် အိၣ်ဝဲဒၣ်အါကံလီၤဘၣ်နီၤ. ဖဲန့ၣ်ဆၢကတီၢ်ဃဲမၤဒီး ယဲစ့ၢ်န့ၣ်န့ၣ် ယခိၣ်ယနၢ်ဆူၣ်ဒီးန့ၣ် ယအါနၢ်အီၤလဲၤပာ်ဝဲနီၤ. ဒီးလၢ ယအါနၢ်အီၤလဲၤပာ်ဒီး ယညဲအီၤအဘျီအါလံဆူၣ်ဒီးန့ၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲတဲယၤလၢ ပကဟ့ၣ်နၤ outline နီၤ. ဆူၣ်ဒီးအီၤ မ့ၢ်ဟ့ၣ်ယၤ outline ဆူၣ်ဒီးလၢယဂီၢ်စ့ၢ်ကီး တၢ်ဝံတၢ်ယိးကဖှံလီၤတစဲးဝဲနီၤ. ဖဲန့ၣ်ဆၢကတီၢ်ယအၢၣ်လီၤစ့ၢ်န့ၣ် ယအၢၣ်လီၤဝံၤလဲၤဝံၤအီၤလၢခံအီၤန့ၣ်နီၤ ဘူးလီၤလၢ ခရံာ်ဂဲၤဆၢထၢၣ်သမူထီၣ်က့ၤအနွံတဘျီန့ၣ် အ program ဝဲန့ၣ်ထွးလီၤတဘျီန့ၣ် လၢ line ပူၤန့ၣ် အဝဲဆှၢန့ၢ်ယၤတဘျီ ယကွၢ် တၢတသီ သရၣ်ဒိၣ် Doctor စ့စီ ခံသီတသီ သရၣ်မုၣ် Doctor ဖီကူၣ်သ့တဘျီ ဆဲးသးလၢသရၣ်မုၣ် Doctor ယူကံၣ်စဲၣ် တဘျီ ယလီၤဆံ လွံၢ်သီတသီတဘျီန့ၣ် ယလီၤဆံအီၤန့ၣ် သရၣ်မုၣ် Doctor ဖီစ့ဝါဘၣ်နီၤ. တဘျီ အိၣ်ထဲသရၣ်မုၣ် Doctor တဘျီ တၢ်ကိၢ်တၢ်ဂီၤန့ၣ်ဘၣ်ယၤလီၤ. သရၣ်မုၣ်ဧၢ ယဆဲးကဒါယီၤ phone မ့ၢ်နီၤ, ဝံသးစူၤဘၣ် ယကဘၣ်မၤဒ်လဲၣ် ယမၤတဘူၣ်နတၢ်ဒီး အိၣ်ထဲ ယကညးလၢသရၣ် doctor လၢအကဆူၣ်ဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် နမၤသ့မၤဘၣ်နီၤ. ဖဲန့ၣ်န့ၣ် တၢ်လၢယမၤသ့န့ၣ်မ့ၢ်ဝဲဒၣ် ယကဘၣ်ဃ့ဘါထုကဖၣ်လီၤ, ယကဘၣ်ဒုၣ်တၢ်ဃ့ဘါထုကဖၣ်လီၤနီၤ. ဘၣ်ယစဉ်းစားဒီး ယဆိကမိၣ်ဒီး တနံၤဘၣ်တနံၤန့ၣ် တၢ်ကိၢ်တၢ်ဂီၤဘၣ်ယၤဘၣ်နီၤ. အိၣ်ထဲပသရၣ်ဒိၣ်သ့ၣ်တဖၣ်လၢအသိၣ်လိဘူးပှၤလံာ်ဒီး သရၣ်မုၣ်သ့ၣ်တဖၣ်လၢအဖျိလီၤကၠိဒိၣ်ကၠိထီတဘျီန့ၣ် ဖဲန့ၣ်ဆၢကတီၢ်န့ၣ်နီၤ တၢ်ဆိကမိၣ်တခါနုာ်လီၤလၢယခိၣ်နူာ်ပူၤဘၣ်နီၤ. ဖဲလၢယဃ့ဘါထုကဖၣ်ဒီး ဟ့ၣ်တၢ်ဆၢကတီၢ်လၢကစၢ်ယွၤန့ၣ် ယတၢ်ဆိကမိၣ်နုာ်ထီၣ်လၢ ကစၢ်ယ့ၣ်ၡူးခရံာ်န့ၣ် တဘျီဘျီန့ၣ် သူဝဲဒၣ်တၢ်ဆံးဆံးဖိဘၣ်နီၤ. ဖဲန့ၣ်ဆၢကတီၢ်န့ၣ် ယဆိကမိၣ်လၢ အီ ကစၢ်ယ့ၣ်ၡူးခရံာ်ကလဲၤနုာ်လီၤလၢဝ့ၢ်ယရူၤၡလ့ၣ်ပူၤန့ၣ် အဝဲဆိးကါဝဲဒၣ်ကသ့ၣ်ယီၤ, ကသ့ၣ်ယီၤဒၣ်ကယီၤ ကသ့ၣ်ယီၤအဖိဖိလီၤဘၣ်နီၤ. အဝဲဆိးကါဝဲဒၣ်ဒ်န့ၣ် ဖဲန့ၣ်ယပာ်ဂံၢ်ပာ်ဘါထီၣ်ယသးဘၣ်နီၤ. အီ ယမ့ၢ်ပှၤဆံးဆံးဖိ ပှၤယိယိဖိတဂၤ ပတီၢ်မုၢ်ဖိတဂၤ ယတၢ်ကူၣ်ဘၣ်ကူၣ်သ့တအါသနာ်က့န့ၣ် ကမ့ၢ်ဒၣ်ကစၢ်ယွၤတဘျီဘျီကအဲၣ်ဒိးသူစဲကွၢ်ယၤ ဒ်မ့ၢ်ပှၤဆံးဆံးဖိတဂၤဘၣ်နီၤ. ဖဲန့ၣ်န့ၣ် ယပာ် ယဟ့ၣ်ဆူၣ်ထီၣ်လီၤယသးဂံၢ်ဘါဘၣ်နီၤ. ဒီးယနာ်လၢကစၢ်ယွၤဒုးဆိကမိၣ်ယၤဒ်န့ၣ်ဘၣ်နီၤ. ဖဲန့ၣ်န့ၣ် ဒီးယအၢၣ်လီၤတူၢ်လိာ်ဒီးယမၤဘၣ်ယဲဘၣ်နီၤ. ဒီးဖဲလၢယဖးဘၣ်တၢ်ဂ့ၢ်အံၤန့ၣ်နီၤ ပှၤကွၢ်သိသ့ၣ်တဖၣ်န့ၣ်နီၤ အဝဲသ့ၣ် ယမၤန့ၢ်တၢ်ဂံၢ်တၢ်ဘါလၢအိၣ်ဘၣ်နီၤ. အဝဲသ့ၣ်တဟ့ၣ်ဝဲဒၣ် reason နီတခါဘၣ်နီၤ. အပျ့ၤန့ၣ် အဝဲသ့ၣ်အိၣ်ဒီးတၢ်ပာ်သးဖိသ့ၣ်တဖၣ်န့ၣ် တဆိကမိၣ်ဆံးလီၤအသးဘၣ်, အသးတဒံဝ့ၤဒံဝီၤလၢၤ, ဒီးအဝဲတဆိကမိၣ်တၢ်အါအါအီၤနီၤ. ယမ့ၢ်ဒၣ်ပှၤကွၢ်သိလီၤနီၤ. ယကလဲၤလၢဖိသၣ်ယ့ၣ်ၡူးအိၣ်စ့ၢ်ကီးန့ၣ် တနံၤဘၣ်တနံၤယဘၣ်ကွၢ်ဒၣ် ဆၣ်ဖိကီၢ်ဖိအဃိသတးဒီး ယကူယကၤရၢစ့ၢ်ကီးအဂ့ၤတအိၣ်ဘၣ်နီၤ. တဘျီဘျီစ့ၢ်ကီး ပမ့ၢ်ကဟးလၢတၢ်ချၢ ပမ့ၢ်ကလဲၤဖျီပှၤမီၢ်ဒၣ်ကယဲၢ်န့ၣ်မ့ၢ်နီၤ ပတၢ်ဆိကမိၣ်န့ၣ် ပကလဲၤဒ်လဲၣ်မၤဒ်လဲၣ် ဘၣ်ဆၣ်သးကူတၢ်သိးဒ်န့ၣ်စးဒီးအိၣ်ဘၣ်နီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤပှၤကွၢ်သိတတၢ်န့ၣ် အဝဲဖဲလၢအဒိးန့ၢ်ဘၣ်တၢ်ခွဲးတၢ်ယာ် ချက်ချင်း န့ၣ် အဝဲသ့ၣ်တဖၣ်န့ၣ် ဆၢထၢၣ် ဒီးလၢတၢ်သးတဖျၢၣ်ဃီဒီးတတွ့အါတၢ်မနုၤမးဘၣ်. အဝဲသ့ၣ်အသးအခီၣ်ဟံၣ်ဖိန့ၣ်အိၣ်ဒၣ်ယိယိဖိ ဒီးလၢတၢ်သးကဆှီပူၤ ဒီးလၢတၢ်တူၢ်လိာ်ဝဲဒၣ်တၢ်ခွဲးတၢ်ယာ်လၢတၢ်သးခုပူၤန့ၣ် အဝဲသ့ၣ်လဲၤသကိးဝဲဒၣ်လၢတၢ်ဃူတၢ်ဖိးအပူၤန့ၣ်လီၤ. အဃိဒီးတဘျီဘျီပဝဲသ့ၣ်တဖၣ်စ့ၢ်ကီးန့ၣ် လၢပတၢ်မ့ၢ်တၢ်အဖီခိၣ်စ့ၢ်ကီး တဘျီဘျီန့ၣ် ဒ်မုၢ်ကီၢ်ယတဲအသိးနီၤ ပအိၣ်ဒီးတၢ်ဒ်သးလၢအဒံဝ့ၤဒံဝီၤ ဒီးပတၢ်ဆိကမိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်မျိုးမျိုးဘၣ်နီၤ. ဘၣ်ဆၣ်သနာ်က့ ဒ်ပှၤကွဲးလံာ်တဲဝဲဒၣ်အသိးလီၤနီၤ ပကကွၢ်လိပှၤကွၢ်သိသ့ၣ်တဖၣ်လၢအိၣ်ဒီးတၢ်သးကဆှီတဖၣ် ဒီးပကပာ်ပသးကဆှီလၢခရံာ်အိၣ်ဖျဲၣ်တဘျီအံၤန့ၣ်တက့ၢ်. တၢ်ကတိၤလၢခံန့ၣ် ပှၤကွၢ်သိသ့ၣ်တဖၣ်န့ၣ် တၢ်လၢအဝဲသ့ၣ်ထံၣ်ဘၣ်ဝဲသ့ၣ်တဖၣ်န့ၣ် တဲဘၣ်ဝဲဒၣ်ပှၤအါဂၤလၢတၢ်အုၣ်က့ၤခီၣ်က့ၤကစၢ်မ့ၡံအၤ အိၣ်ဖျဲၣ်ထီၣ်လံအဂ့ၢ် တဲဝဲဒၣ်လၢတၢ်လီၢ်သကုၤဆးဒးန့ၣ်လီၤ. ခီဖျိလၢပှၤကွၢ်သိသ့ၣ်တဖၣ်အဃိန့ၣ် ပှၤအါဂၤန့ၣ်နၢ်ဟူဘၣ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်လီၤတံၢ်လီၤဆဲးဘၣ်နီၤ. ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကသ့ၣ်ညါဘၣ်ဝဲဒၣ်လၢ တၢ်အုၣ်က့ၤခီၣ်က့ၤကစၢ်မ့ၡံအၤဟဲအိၣ်ဖျဲၣ်ထီၣ်လံအဂ့ၢ်န့ၣ်လီၤ. အဝဲအံၤန့ၣ် မ့ၢ်ဒၣ်လၢပှၤကွၢ် ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တကၢၢ်တကျူဘၣ် လၢတၢ်ဃူတၢ်ဖိး ဒီးလၢတၢ်သးကဆှီအဃိန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး မ်ပသုတကၢၢ်တကျူတဂ့ၤ. ဖဲတၢ်ဆၢကတီၢ်အိၣ်ဒီးပှၤ ပကလဲၤလၢကစၢ်ခရံာ်အဂီၢ်, မၤလၢခရံာ်အဂီၢ်, ဒီးပကမၤဝဲဒၣ်လၢတၢ်သးကဆှီ, ဒ်သိးဒီးပှၤအါဂၤကထံၣ်ဘၣ်ဝဲဒၣ်ကစၢ်ယ့ၣ်ၡူး, ဒ်အမ့ၢ်ဝဲဒၣ် ယွၤအတၢ်ဟ့ၣ်လုၢ်ဒိၣ်ပှ့ၤဒိၣ်အံၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.